အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် သုဝဲသ့ၣ်တဖၣ်လၢသုကသ့ၣ်ညါဝဲဒၣ်သုလုၢ်သုပှ့ၤ, ဒီးသုကဟးရှဲဝဲဒၣ်ပှၤလၢအတပာ်လုၢ်ပာ်ပှ့ၤသု လၢတၢ်ဖံးတၢ်မၤလီၢ်မ့ၢ်ဂ့ၤ, လၢပှၤတဝၢမ့ၢ်ဂ့ၤ, ဒီးလၢတၢ်တမံၤလၢ်လၢ် ပှၤမ့ၢ်တပာ်လုၢ်ပာ်ပှ့ၤသုဒီး သုတၢ်မၤသ့ၣ်တဖၣ်ကမ့ၢ်ဒၣ်တၢ်ခီလီခီလီန့ၣ်လီၤ. ဒီးခဲအံၤန့ၣ် လံာ်မးသဲအဆၢဒိၣ် 7 အဆၢဖိ 6 ဒဝဲပာ်ဖျါထီၣ်ဝဲဒၣ်ဒ်အံၤ, သုတဟ့ၣ်တၢ်စီဆှံလၢထွံၣ်တဂ့ၤ, ဒီးသုတကွံာ်လီၤသုတၢ်မျၢ်ပလဲလၢထိအမဲာ်ညါတဂ့ၤ, ကယီၢ်တံၢ်အီၤလၢအခီၣ်, ဒီးကကဒါဃီၤအသးဒီးအ့ၣ်ဖီဘၣ်ဖုးသုလီၤ. လံာ်စီဆှံဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်လုၢ်တၢ်ပှ့ၤန့ၣ် နမ့ၢ်ပာ်လီၤလၢဆၣ်ဖိကီၢ်ဖိအမဲာ်ညါဒၣ်လဲာ်န့ၣ် အဝဲသ့ၣ်တသ့ၣ်ညါဝဲဒၣ်အလုၢ်အပှ့ၤဘၣ်. ဒ်န့ၣ်အသိး တၢ်လၢပှၤဟးဂီၤဖိန့ၣ် တသ့ၣ်ညါစ့ၢ်ကီးဝဲဒၣ် ပှၤလၢအကူၣ်ဘၣ်ကူၣ်သ့တဂၤအလုၢ်အပှ့ၤဘၣ်. အဃိသတးန့ၣ် နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ဒီး လၢနတၢ်ဖံးတၢ်မၤမ့ၢ်ဂ့ၤ, လၢနတၢ်အိၣ်ဆိးမ့ၢ်ဂ့ၤ, နကဃုဝဲဒၣ်ပှၤလၢနကမၤဘၣ်ထွဲသ့ၣ်တဖၣ်သ့သ့ဘၣ်ဘၣ်. ဘၣ်မနုၤဃိလဲၣ်, တမ့ၢ်လၢပှၤကိးဂၤဒဲးကသ့ၣ်ညါဝဲဒၣ်နလုၢ်နပှ့ၤဘၣ်. ဒ်န့ၣ်အသိး လံာ်တၢ်ကတိၤဒိအဆၢဒိၣ် 23 အဆၢဖိ 9 စံးစ့ၢ်ကီးဝဲဒၣ်ဒ်အံၤ, ကတိၤတၢ်လၢပှၤဟးဂီၤဖိအနၢ်ပူၤတဂ့ၤ, အဂ့ၢ်ဒ်အံၤ, တပာ်ကဲဘၣ်နတၢ်ကတိၤအတၢ်ကူၣ်သ့ဘၣ်. တၢ်လၢပှၤဟးဂီၤဖိ, ပှၤလၢအတသ့ၣ်ညါတၢ်ကူၣ်ဘၣ်ကူၣ်သ့ဒီး တအိၣ်ဒီးတၢ်ထံၣ်တၢ်နၢ်ပၢၢ်လၢအထီန့ၣ် နမ့ၢ်ရှဲပၠးထဲလဲၣ်ထဲလဲၣ်ဒီး နမ့ၢ်ဒုးနၢ်ပၢၢ်ထဲလဲၣ်ထဲလဲၣ်ဘၣ်ဆၣ် တမ့ၢ်လၢအဝဲသ့ၣ်ကနၢ်ပၢၢ်ဝဲဒၣ်ဘၣ်. ဒီးခဲအံၤန့ၣ် ယကဟ့ၣ်ဝဲဒၣ်သုတၢ်စံးတဲအဒိဖိတခါ, ဒီးကကဲဘျုးစ့ၢ်ကီးဝဲဒၣ်လၢသုဂီၢ်မ့ၢ်ဂ့ၤ, ဒီးလၢသုကသိၣ်လိဝဲဒၣ်သုဖိသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ဒီးတၢ်စံးဝဲဒၣ်နီၤ, သးစၢ်မုၣ်ဖိတဂၤန့ၣ် အဖျိထီၣ်ဝဲဒၣ်ကၠိ, အဝဲ graduate ထီၣ်ဝဲဒၣ်, ဖဲန့ၣ်ဒၣ်ဝဲန့ၣ် အပၢ်ဒၣ်ဝဲန့ၣ် ဟ့ၣ် present ဝဲဒၣ်သိလ့ၣ်တခိၣ်လၢအပှ့ၤပာ်ဝဲဒၣ် ဖဲလၢအဖိမုၣ်ဖိသၣ်ခါလံၤလံၤန့ၣ်လီၤ. ဒီးသိလ့ၣ်တခိၣ်န့ၣ် သးပှၢ်ဖးဒိၣ်ညါလံ, မ့ၢ်ဘၣ်တဲန့ၣ် ခီဖျိလၢအပၢ်ဒၣ်ဝဲန့ၣ် ပှ့ၤဒီးပာ်ဝဲဒၣ်ဒ်န့ၣ်လီၤ, တသူစ့ၢ်ကီးဝဲဒၣ်ဘၣ်နီၤ, ဒီးဟ့ၣ်လီၤဝဲဒၣ်အဖိမုၣ်ဒီးစံးဝဲဒၣ်ဒ်အံၤ, ဖိမုၣ်ဧၢ, အဝဲအံၤန့ၣ်မ့ၢ်ဝဲဒၣ် တၢ်ဟ့ၣ်လၢနဖျိထီၣ်ဝဲဒၣ်ကၠိ, န graduate ထီၣ်ဝဲဒၣ်အဂီၢ်န့ၣ်လီၤ. မ့ၢ်ဝံၤန့ၣ် စံးဘၣ်ဝဲဒၣ်အဖိမုၣ်, သိလ့ၣ်တခိၣ်အံၤန့ၣ် ယပှ့ၤပာ်ဝဲဒၣ်ဖဲလၢနဖိသၣ်ခါ လၢယကဟ့ၣ် present နၤ ဖဲလၢနဖျိထီၣ်ကၠိအဂီၢ်န့ၣ်လီၤ. ဒီးခဲအံၤ ဟံးထီၣ်ဝဲဒၣ်သိလ့ၣ်တခိၣ်အံၤ နီၣ်ထီၣ်ဝဲဒၣ်ဒီးလဲၤဆူ ပှၤဘှီသိလ့ၣ်အလီၢ်လၢဝ့ၢ်ခၢၣ်သး, ဒီးသံကွၢ်အီၤ မ့ၢ်အကဟ့ၣ်နၤစ့ဆံးအါလဲၣ်န့ၣ်တက့ၢ်. ဒီးအဖိမုၣ်ဒၣ်ဝဲဒိကနၣ်ဝဲဒၣ်အပၢ်တၢ်ကတိၤ, ဒီးအဝဲနီၣ်ထီၣ်ဝဲဒၣ်သိလ့ၣ်ဒီးလဲၤဝဲဒၣ်ဆူဝ့ၢ်ခၢၣ်သး လၢအမ့ၢ်ဒၣ် mechanic shop ပှၤဘှီဝဲဒၣ်သိလ့ၣ်အလီၢ်န့ၣ်လီၤ. ဒီးဖဲန့ၣ်န့ၣ် အဝဲလဲၤသံကွၢ်ဝဲဒၣ် မ့ၢ်ပှၤသ့ၣ်တဖၣ်ကဟ့ၣ်ဝဲဒၣ်အီၤသိလ့ၣ်ဝဲအံၤ အလုၢ်အပှ့ၤဆံးအါလဲၣ်န့ၣ်လီၤ. ဒီးအဝဲဟဲက့ၤဝဲဒၣ်လၢအပၢ်အအိၣ်ဒီးအပၢ်သံကွၢ်အီၤ, ပှၤဘှီသိလ့ၣ်သ့ၣ်တဖၣ်န့ၣ် စံးဝဲဒၣ်ဒ်လဲၣ်. ဒီးအဖိမုၣ်စံးဆၢဝဲဒၣ်, ပှၤဘှီသိလ့ၣ်သ့ၣ်တဖၣ်တဲဝဲဒၣ်လၢ သိလ့ၣ်ဝဲအံၤသးပှၢ်တလၢလံအဃိသတးန့ၣ် ကဟ့ၣ်ဝဲဒၣ်ထဲစ့တမၢဧိၤန့ၣ်လီၤ. ဒီးဖဲန့ၣ်န့ၣ် အပၢ်စံးဝဲဒၣ်အီၤ, ဖိမုၣ်နလဲၤကဒီးဝဲဒၣ်လၢပှၤဖီလီၤဝဲဒၣ်တၢ်ဖိတၢ်လံၤနီၤ, ပှၤလဲၤပာ်လီၤတၢ်ဖိတၢ်လံၤအလီၢ်န့ၣ်တက့ၢ်. ဒီးမ့ၢ်အကဟ့ၣ်နၤစ့ဆံးအါလဲၣ်. ဒီးအဖိမုၣ်လဲၤကဒီးဝဲဒၣ်လၢပှၤလဲၤဖီလီၤဝဲဒၣ်တၢ်ဖိတၢ်လံၤအလီၢ်ဖဲန့ၣ်, ဒီးအဝဲဟဲက့ၤဒီးတဲဘၣ်ဝဲဒၣ်အပၢ်နီၤ, ပှၤဖီလီၤတၢ်ဖိတၢ်လံၤအလီၢ်စံးဝဲဒၣ်လၢ သိလ့ၣ်ဝဲအံၤသးပှၢ်တလၢလံအဃိသတးန့ၣ် ဟ့ၣ်ဝဲဒၣ်ထဲစ့ dollar ကန့ၢ်ဒၣ် 100 နီၤ, တပီၢ်ဧိၤန့ၣ်လီၤ. ဒီးဖဲန့ၣ်အပၢ်စံးအီၤ, ဖိမုၣ်လဲၤဝဲဒၣ်လၢသိလ့ၣ်အ club နီၤ, ပှၤသိလ့ၣ်အ club န့ၣ် အါတက့ၢ်ပှၤသ့ၣ်ညါဒၣ်သိလ့ၣ်အဂ့ၢ်အကျိၤမူနီၢ်နီၤ, ဒီးအဝဲလဲၤဝဲဒၣ် ဒီးအဝဲလဲၤသံကွၢ်ဝဲဒၣ်သိလ့ၣ်အပှ့ၤ ဒီးကန့ၢ်ဝဲဒၣ်ဆံးအါလဲၣ်လၢသိလ့ၣ်အ club ဖဲန့ၣ်, ဒီးအဝဲဟဲက့ၤဝဲဒၣ်လၢအပၢ်အိၣ်ဒီးစံးဆၢဝဲဒၣ်ဒ်အံၤ, ပှၤလၢသိလ့ၣ် club စံးဝဲဒၣ်နီၤ, သိလ့ၣ်ဝဲအံၤန့ၣ် မ့ၢ်ဝဲဒၣ်သိလ့ၣ်သးပှၢ်ဘၣ်ဆၣ်ဒီး မ့ၢ်ဝဲဒၣ်သိလ့ၣ်လၢအကဲဒၣ် collection စံးတၢ်န့ၣ် သိလ့ၣ်လီၤဆီလၢအလုၢ်အပှ့ၤဂ့ၤ ဒီးဘၣ်တၢ်ပာ်ကီၤအီၤ, ဒီးသိလ့ၣ်ဝဲအံၤန့ၣ် မ့ၢ်ဝဲဒၣ် Nissan Skyline ဒီးအပှ့ၤန့ၣ် ကမ့ၢ်ဝဲဒၣ်စ့ dollar တကလီၢ်န့ၣ်လီၤ. ဖဲန့ၣ်န့ၣ် အပၢ်တဲဆၢအီၤဒ်အံၤ, အအံၤနထံၣ်ဧါဖိမုၣ်, နမ့ၢ်လဲၤဝဲဒၣ်တၢ်လီၢ်လၢပှၤတသ့ၣ်ညါနလုၢ်နပှ့ၤဒီး နလုၢ်နပှ့ၤတအိၣ်နီတစဲးဘၣ်. ဒီးနမ့ၢ်လဲၤဝဲဒၣ်လၢတၢ်လီၢ်လၢပှၤသ့ၣ်ညါနလုၢ်နပှ့ၤ ဒီးနလုၢ်နပှ့ၤဝဲန့ၣ် ကဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် လၢနတၢ်ဖံးတၢ်မၤမ့ၢ်ဂ့ၤ, လၢနတၢ်အိၣ်တၢ်ဆိးမ့ၢ်ဂ့ၤ, လၢနတၢ်ရ့မူရ့သကိးမ့ၢ်ဂ့ၤန့ၣ် နကမၤဘၣ်ထွဲနသးဒီးပှၤလၢအသ့ၣ်ညါဝဲဒၣ်နလုၢ်နပှ့ၤန့ၣ်လီၤ. နမ့ၢ်မၤဘၣ်ထွဲနသးဒီးပှၤလၢ တၢ်ထံၣ်တၢ်နၢ်ပၢၢ်အံၤ ဒီးမ့ၢ်ဝဲဒၣ်ပှၤဟးဂီၤဖိဒီး နလုၢ်နပှ့ၤစ့ၢ်ကီးန့ၣ် တဖျါထီၣ်ဘၣ် ဒီးတၢ်တသ့ၣ်ညါနလုၢ်နပှ့ၤဘၣ်. ဘၣ်ဆၣ်ဒီး နမ့ၢ်ရ့ဝဲဒၣ်ဒီးပှၤလၢအကူၣ်ဘၣ်ကူၣ်သ့, နမ့ၢ်ရ့ဝဲဒၣ်ပှၤလၢအပာ်လုၢ်ပာ်ပှ့ၤနၤ, ဒီးနမ့ၢ်ဖံးတၢ်မၤတၢ်လၢတၢ်ဖံးတၢ်မၤလီၢ်လၢအသ့ၣ်ညါနတၢ်လၢ် ဒီးပာ်လုၢ်ပာ်ပှ့ၤနၤန့ၣ် နလုၢ်နပှ့ၤဝဲန့ၣ် ကဖျါထီၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ် အဝဲသ့ၣ်မ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤလၢတဟါညါအံၤ, ဒီးယဆၢမုၢ်လၢ်ဝဲဒၣ်လၢကကဲဘျုးဝဲဒၣ်လၢသုဂီၢ်မ့ၢ်ဂ့ၤ, ဒီးသုကစူးခီဝဲဒၣ်လၢတၢ်သိၣ်လိဝဲဒၣ်သုဒံသုဖိသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. မ်သုကဃုထၢဝဲဒၣ်ပှၤလၢအပာ်လုၢ်ပာ်ပှ့ၤနၤ လၢတၢ်လီၢ်လၢနအိၣ်တပူၤလၢ်လၢ် နလဲၤတပူၤလၢ်လၢ် ဒီးတၢ်ဖံးတၢ်မၤလၢနဃုထၢအီၤမ့ၢ်ဂ့ၤ, အန့ၣ်မးန့ၣ် နကကဲထီၣ်ဝဲဒၣ်ပှၤလၢအလုၢ်အပှ့ၤဖျါထီၣ်တဂၤန့ၣ်လီၤ. တၢ်ဘျုးကိးဂၤဒဲး, သုကဟ့ၣ်ယၤ thumbs up, သုကကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢယ channel ဖီလာ်, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်တက့ၢ်.